လၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါအံၤန့ၣ် ကဖျါန့ၢ်သုဘၣ်ဃးလၢ သုးက့တၢ သုးက့ခိၣ် တနံၤညါ interview တစဲးဖိမ့ၢ်နီၤ ဘၣ်ဃးလၢ အဝဲဒၣ်လၢချၢၣ်ဃဲၤလၢသုးက့တၢတကပၤန့ၣ် အဝဲဒၣ် ပသ့ၣ်ညါဝဲဒၣ်လၢပ KNLA ဒီး PDF သ့ၣ်တဖၣ် ပာ်ဖှိၣ်ထီၣ်အသးဒီးလဲၤခးဝဲဒၣ်ချၢၣ်ဃဲၤအစခန်းမ့ၢ်နီၤ ဒီးဖဲန့ၣ် အိၣ်ဒီး တၢ်ဘၣ်ဒိဘၣ်ထံးတဆံးတက့ၢ် ဒီးအဂၤတခါဒ်န့ၣ် ဒီးတဲအါထီၣ်ဝဲစ့ၢ်ကီးလၢတၢ်လဲၤခးဝဲဒၣ် BGF မီၤတ့ၤဝ့ဒီးဘီဆံသူးအပှၤအလီၢ်ဖဲန့ၣ်မ့ၢ်နီၤ လၢအဝဲဒၣ် BGF အိၣ်တၢ်လီၢ်ဖဲန့ၣ် ဒီးပသ့ၣ်ညါဝဲဒၣ်လၢ အဝဲဒၣ် ထီၣ်ဝဲဒၣ် BGF တၢ်လီၢ်သ့ၣ်တဖၣ်န့ၢ်ဝဲဂ့ၤဂ့ၤဘၣ်ဘၣ်မ့ၢ်နီၤ. အဃိန့ၣ်လၢတၢ်ဂ့ၢ်တခါဖီခိၣ်အီၤဒ်န့ၣ် ယနုာ်လီၤသံကွၢ်ဝဲဒၣ် အဝဲ သုးက့ခိၣ်အနီၢ်ကစၢ်ဒၣ်ဝဲမ့ၢ်နီၤ လၢကတဲဒုးသ့ၣ်ညါပှၤဘၣ်ဃးလၢ တၢ်အိၣ်သးတကီၢ်ခါလၢတၢ်ထီၣ်ဒုးတဘျီညါအံၤ ဒ်သိးဒီး ထံဖိကီၢ်ဖိတဖၣ်ကသ့ၣ်ညါအါထီၣ်ဝဲ ဘၣ်ဃးလၢသုးက့တၢတၢ်ဟူးတၢ်ဂဲၤ ဒီး ယနၢ်ပၢၢ်လၢသုးက့တၢ ကမျၢၢ်ဖိလၢအိၣ်လၢထံဂၤကီၢ်ဂၤသ့ၣ်တဖၣ် ကသးဆၢဆၢဝဲအါထီၣ်ဘၣ်ဃးလၢ တၢ်ဟူးတၢ်ဂဲၤလၢသုးက့တၢတကပၤမ့ၢ်နီၤ လၢအဝဲဒၣ် ကဆီၣ်ထွဲမၤစၢၤဝဲသ့ၣ်ဘၣ်ဃးလၢ တၢ်လၢအလိၣ်လၢ သုးမုၢ်ဒိၣ်ကဟူးကဂဲၤဝဲခါဆူညါအဂီၢ်မ့ၢ်နီၤ. အဃိန့ၣ် ပလိၣ်ဘၣ်ဝဲဒၣ်ကမျၢၢ် ထံဖိကီၢ်ဖိလၢအိၣ်လၢထံဂၤကီၢ်ဂၤသ့ၣ်တဖၣ်ကမၤစၢၤဝဲဒၣ်ပ KNLA လၢသုးက့တၢတကပၤ ဆူၣ်ထီၣ်မ့ၢ်နီၤ ဒီးကဆဲးကျိးအါထီၣ်သးလၢ အပှၤဘၣ်မူဘၣ်ဒါလၢတီခိၣ်ရိၣ်မဲထံလံအီၤသ့ၣ်တဖၣ်လၢကညီကီၢ်စဲၣ်ပူၤမ့ၢ်နီၤ. အဃိန့ၣ် ပကွဲမုာ်ဘၣ် ကညီဖိလၢအမၤစၢၤ ဒီးကွၢ်စူၣ်စၢၤဝဲဒၣ်ကညီဖိလၢသုးက့တၢတၢ်ဟူးတၢ်ဂဲၤသ့ၣ်တဖၣ်မ့ၢ်နီၤ. တမ့ၢ်ထဲလၢကလီၤဆီဒၣ်တၢ်ကညီဖိလၢသုးက့တၢတကပၤဘၣ်နီၤ ကညီဖိလၢ ဟီၣ်ခိၣ်ဒီတဖျၢၣ်လၢ အမၤစၢၤတၢ်လၢတကွၢ်ဒိၣ်ဆံးတၢ်နီတဖုနီတခီဘၣ် သ့ၣ်တဖၣ်အဂီၢ်စ့ၢ်ကီး သုကြၢးမၤစၢၤအဝဲသ့ၣ် လၢအဝဲဒၣ် ကညီတၢ်ဟူးတၢ်ဂဲၤလၢထံလီၢ်ကီၢ်ပူၤ လၢသုးမုၢ်ဒိၣ်သ့ၣ်တဖၣ်တၢ်ဟူးတၢ်ဂဲၤ အဝဲဒၣ်သ့ၣ်တဖၣ်မ့ၢ်နီၤ. အဃိန့ၣ် ကဲသးဒီးပကွၢ်သိးလီၤသုးက့ဃုတကပၤနာ်က့စ့ၢ်ကီး တၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် အဝဲဒၣ် တမ့ၢ်ထဲလၢသုးက့ဃု KNLA အဝဲဒၣ်သုးပာ်ဖှိၣ်မၤသကိးတၢ်ဖဲန့ၣ်တက့ၢ်တမ့ၢ်ဘၣ်မ့ၢ်နီၤ. ဒီးပသ့ၣ်ညါစ့ၢ်ကီးလၢသုးက့တၢသ့ၣ်ကီး ဟံးန့ၢ်စဲးအဝဲသ့ၣ်တၢ်ဘံၣ်တၢ်ဘၢ အဝဲဒၣ်ဒီးအဝဲသ့ၣ် ပံးစၢၤန့ၢ်အဝဲသ့ၣ်ကျဲလၢ အဝဲသ့ၣ်အတၢ်သံတၢ်ဘၣ်အိၣ်ဒီးအဝဲသ့ၣ် ဒီးအဝဲသ့ၣ်အိၣ်ဒီးတၢ်ဆဲးကျိးဆဲးကျၢလိာ်အသး လၢသုးက့တၢဒီးသုးက့ဃုသ့ၣ်တဖၣ်လၢ တခီတခီတၢ်တိစၢၤမၤစၢၤလိာ်သးလၢအကျဲလၢအသနၢၣ်လၢ ကြၢးမၤဝဲသ့သ့ၣ်တဖၣ်မ့ၢ်နီၤ. အဃိန့ၣ် ဒ်ပှၤအိၣ်လၢကီၢ်ပူၤသ့ၣ်တဖၣ် အိၣ်ဒီးတၢ်ဃူတၢ်ဖိးဒီးမၤသကိးတၢ်သ့အသိးန့ၣ် ပမူဒါစ့ၢ်ကီးလၢပှၤကလုာ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ် လၢထံဆၢကီၢ်ဆၢသ့ၣ်တဖၣ် ကကျဲးစၢးမၤသကိးတၢ်လၢ ပပှၤကလုာ်တၢ်လဲၤထီၣ်လဲၤထီအဂီၢ် ဆူၣ်ထီၣ်အါထီၣ်မ့ၢ်နီၤ. အဃိန့ၣ် ယတၢ်ကတိၤဒုးကမ့ၢ်ဝဲဒၣ်ပှဲၤအံၤ ဒီးကဲအီၤဒုးန့ၣ် ယကဒုးကနၣ်သုဘၣ်ဃးလၢ သုးက့တၢသုးက့ခိၣ် ပဒၣ်သုးက့တၢသုးက့ခိၣ်အတဲလီၤတၢ်လၢတနံၤညါအံၤ လၢမုၢ်တနံၤညါအံၤန့ၣ်လီၤ. အက BGF အတၢ်လီၢ်ဝဲလဲၤထီၣ်န့ၢ်တဂၤန့ၣ် တဲပၠးအစဲးဘိမး. တၢ်န့ၣ်ကဲန့ၣ်နီၤ ဘၣ်ခံဆံခံသီဂီၤ 5 နၣ်ရံၣ်တဘျီဃီ ချၢၣ်ဃဲၤလီၤ ချၢၣ်ဃဲၤဂၤန့ၣ်တၢ် လဲၤဒၣ်ကမၣ်ယဲၢ်အိၣ်တၢ်ဒိၣ် ဘၣ်ဒိဒၣ်ခိၣ်နၢ်လၢဒိၣ်ကတၢၢ်ဝံၤလီၤဒီး တၢ်သၢဘိဒိၣ်ခးကျိ ခးကျိလီၤဘၣ်ဒိဆါယဲၢ်အိၣ်တၢ်တခါနီၤ လၢတၢ်လၢ BGF တခါန့ၣ် တၢ်နဲၣ်သီနီၤ အဝဲလၢညါ ပူၤဆ့သူးသ့ၣ်တ့ၢ်ဝ့သ့ၣ်ပှၤ ဟဲနရံသ့ၣ်ပှၤဒုးန့ၣ် ခးဖဲလီၤကၠီၤတၢ်တခါနီၤ တၢ်န့ၣ်လီၤ တၢ်သံယဲၢ်ဂၤန့ၣ် ဒုၣ်ဒါန့ၣ်သံယဲၢ်ဂၤ မ့ၢ် BGF လဲၤလဲၤလီၤ ကါန့ၣ် ကါခံခိၣ် ဒ်အိၣ်ဝဲတခိၣ်နီၤ ဝဲလဲၤထီၣ်စခန်းန့ၣ် တၢ်လီၢ်တၢ်မုာ်လီၤ လီၤကၠီၤထၣ် လီၤကၠီၤထၣ်ဖဲဘံလ့ဒီးနၤကံဘၢၣ်စဲးန့ၣ် လၢပှၤတကဲအီၤဒုးန့ၣ် တၢ်ဘၣ်ဒိဘၣ်ထံးဘၣ် ပပှၤတၢ်ဘၣ်ဒိကနၢသၢဘိတဂၤ အဝဲဘၣ်တပျၢ်ခိၣ်တဂ့ၤ ပျၢ်ညါလီၤ ခိၣ်တတြီဝဲယဲၢ်ဝဲဒီး တၢ်မၤအဃံတဘၣ်ဝဲန့ၣ် ကိညါဒီး ဖဲအိၣ်လၢကၠိဒီးကိညါလံမး လၢအဝဲဒၣ်တၢ်စုကဝဲၤအီၤမး သုန့ၣ် တၢ်မနုၤသ့ၣ်တဖၣ်လဲၣ် တၢ်ဖိတၢ်လံၤဒီး လီၢ်ပျံၤဝဲန့ၣ်ကျိ ဆၢဘၢတခိၣ်နီၤ ဆၢဘၢတခိၣ်ကိလၢယံၤလၢအပျၢ်ယဲန့ၣ်တခိၣ် အ့ၣ်ရၤက့ခိၣ်ကျိယဲၢ်ခိၣ်ဝဲ G3 တခိၣ်ဒီး G3 တခိၣ် အဝဲ ပဒွဲက့ၤဒီးအဒဲမနုၤခဲလၢာ်န့ၣ် အဝဲသ့ၣ်အဒုးန့ၣ် ကဲက့ၤထီၣ်အိၣ်ဝဲဒံး တၢ်လီၢ်ကၠီန့ၣ် ဟဲက့ၤတဘၣ် ဟဲက့ၤတဘၣ်ခါအံၤ ဆဲးဒီးဘိဒီးတၢ်မၤစ့ဘိမးဒီး မၤဟးတနံၤတၢ်စ့ဘိ ဘၣ်ဒီးတၢ်ဘၣ်တဘိတဂၤဒီး ယတကွၢ်လီၤပျံၤတံၢ်အီၤတဝဲ လၢဒုၣ်ဒါမး တၢ်ကျိၤအိၣ်ဒံး လၢကဟဲက့ၤဂဲၤလၢသုးက့တၢန့ၣ် ဒုၣ်ဒါတၢ်တလဲၤတအိၣ်ဘၣ် တၢ်မၤဒ် ယနဲၣ်လီၤဘၣ် ယပှၤတဲနၤလၢကဘၣ် ကထီၣ်လၢမၠၣ်ဝတံၤ ခါအံၤမၠၣ်ဝတံၤတၢ်ကကဲထီၣ်သး ယဖီၣ်လီၤက့ၤလၢသုးက့ဃုန့ၣ်ဒံးအခိၣ်နၤ ကျဲမုၢ်ဘၣ်ဒ်ယဆီထီၣ်ဘၣ် တၢ်မုၢ်ဆါဒ်မၤဘူၣ်ဘၣ် မ့ၢ်မုၢ်နၤဒ် ခိးမၤမၤတၢ်လၢစ့တီတုၤလၢသးလွဲၢ်တိာ်ညါဒီး ကလူၤစ့ၢ်ကီးတအိၣ်ဘၣ် မ့ၢ်လၢကၠိဘၣ်ဒ်တၢ်ရဲၣ်တၢ်ကျဲၤတအိၣ်ဘၣ် အိၣ်လၢ ဟးလူၤဒိၣ်ဒီးကဘီယူၤလီၤနီၤ ဒီးခးကၠိကျိဖးဒိၣ်လီၤ ခးကျိအဒိၣ်တပၤညါဘၣ်ဒိဘၣ်ကမျၢၢ်တပူၤနၤ လဲၤခးအံၤ လဲၤခးဒီး အဝဲပခးပခးစခါပူၤလဲၣ် အဝဲခးဒ်လီၤဘၣ်ဝဲတဝီကယၤလီၤ ကဘီယူၤဒ်ဟဲယံၤလီၤ ဟဲခးလီၤတၢ် ဝဲဘျီလီၤ. ကွံာ်ဒၣ်လၢခံဘျီလဲၣ်, အခဲအံၤခံဘျီနီၤ ဖဲတနွံတီၢ်ပူၤ. အတဲလၢကမျၢၢ်ကျါမ့ၢ်အတဲလၢသုးမုၢ်ဒိၣ်ကျါလီၤ. ကဲဝဲဒၣ်ဖီၣ်ဝဲတၢ်ဆါဟံၣ်န့ၣ် ကမၤကခးဝဲဒၣ်တၢ် CDM လၢဖီၣ်ဝဲတၢ်ဆါဟံၣ်ဂီၢ်, ပပျီလၢာ်လံ, ပပျီတၢ်ကပီၤကပၤလံလၢ အကွံာ်လီၤလၢကမျၢၢ်ကျါဝဲယဲ တၢ်ဆၢဝဲလၢပအိၣ်လီၤဖဲန့ၣ် အတၢ်ပလဲၤခးတၢ်ဝံၤ, ဘၣ်လၢပှၤခိးကီၢ်ကျီၤဖိတဂၤ တံတိ ဖဲလၢဖၣ်ကီၢ်ဆၣ်တပၤတၢ်ယုၢ်တ့ၢ်အီၣ်ဝဲန့ၣ်, လၢထိၣ်ကီၢ်ဆၣ်န့ၣ်ဘၣ်ယံၤ, အဝဲထိၣ်ကီၢ်ဆၣ်ဒီး ကဲထိၣ်ဒုးမၤအါလၢ ကျိဖးဒိၣ်နီၤ. အမံၤတၢ်ဒူၣ်န့ၣ် မံၤတၢ်ဒူၣ်ခးခီဒုး ပပှၤတနံၤတပျၢ်ခံယီၤဒုး ပှၤယါလီၤဒီး ဒိမးမၤယံၤလီၤ ဒိတီၢ်လံယဲအံၤ, မၤဒိထံအမူအိၣ်ယဲဝဲဒိ ဆါလဲၤမၤတၢ်ပီပျၢ်. လၢအဝဲဒၣ် သုထီၣ်ဝဲဒၣ်လၢတန့ၢ်ဘၣ်တတီၤန့ၣ် ပယီၤသုးကလၢၤမနုၤလဲၣ် အဝဲဒၣ်. ပယီၤန့ၣ် နယါငါနီၤ လၢချၢၣ်ညီကိးကီးချၢၣ်ဃဲၤန့ၣ် တၢ်ပျၢကမၤလၢ ကနၢသဘိခးတၢ်လီၢ်ခံန့ၣ် လိၣ်ဝဲလၢပျၢပာ်တၢ်လီၢ်ခံထီနီထီတထီဝဲ ဝဲဘၣ်ဒိယၤလၢသုးကျိၤတရ့ခိၣ်ခံတဂၤလီၤ. ပယီၤန့ၣ်ဘၣ်ဒိတပူၤယၤ လၢ BGF စခန်းလၢနစံၣ်ကၠီန့ၣ်ဒီး တၢ်အိၣ်ဒၣ်လၢပယီၤဘၣ်ဒိဘၣ်ထံးန့ၣ် အကျိသၣ်တတီၤယဲဘၣ်. ဆိကမိၣ်ဆံးပယီၤယတကျိသၣ်တဘၣ်ဘၣ်. ယနၢ်ဟူ ချၢၣ်ဃဲၤတၢ်လီၢ်န့ၣ် ပယီၤသုးအတြဲၤအိၣ်တပူၤတြဲၤညါလီၤ. အိၣ်တ 10 ညါဒီး နယါငါ တၢ်မၤန့ၣ်န့ၣ် ထီၣ်တန့ၢ်ဘၣ်နီၤ. အိၣ်ဝဲစခန်း အိၣ်ဝဲ ပယီၤစခန်းဖျၢၣ်ဒီး BGF စခန်းဖျၢၣ်န့ၣ် အိၣ်ဝဲတဝီခိၣ်တဝီခံန့ၣ် အဝဲတီၤမးစခန်းန့ၣ်. သုလဲၤထီၣ်တၢ်ဒ်န့ၣ် အိၣ်ဝဲဒၣ် PDF တဖုလၢသုတဖုလီၤ အဝဲဒၣ်နီၣ်ဂံၢ်ယဲၢ်ပာ်ယၤ. နီၣ်ဂံၢ်ယဲၢ်ပာ်ဝဲ နီၣ်ဂံၢ်ယဲၢ်ဟ့ၣ်လီၤသးထံကီၢ်ဒီးပှၤကလုာ်ဂီၢ်တဂၤ. အလံၤဖိထၣ်ဖိ အဘၣ်သးနါပှၢ်တဂၤန့ၣ်နီၤ. ဘၣ်သးနါပှၢ်မးန့ၣ် ကီၢ်ယူၢ်ဘိနီၤ ကီၢ်ယူၢ်ဘိတၢ်ကတၢၢ်ပျ့ဂီၢ်ဝဲ ကစဲးနါမိၢ်ဟုသးတၢ်က့ၤဒၣ်မိၢ်နါတကျၢၤဝဲ.